ကဲကဲ တဟါညါအံၤ အဝဲပဟဲတိၢ်လီၤသးလၢပသရၣ်အဲၣ်ကီၢ်ဒၢးနီၤ, အဝဲအံၤ အဝဲဒၣ်စီၤမဲဒိၣ်မူ လၢညါန့ၣ် ခရဲလိစိမး အဝဲဒၣ်လဲက့ၤအမံၤ အကစၢ်မုာ်သးမး, အကစၢ်မုာ်သးဒီး အကစၢ်ကနၣ်ဝဲဒၣ်မုာ်လၢမဲဒိၣ်မူတဖျၢၣ်, အဃိသတးယတဲလိာ်ကွဲအီၤ နမဲဒုးမဲဒိၣ်ဘၣ်ဆၣ်နာ်က့ အမ့ၢ်တမူဘၣ်ဒုးတကဲထီၣ်ဘၣ်မး, အဃိသတးတဲသးတၢ်ဒ်နမူထီဘိလီၤတဲဝဲဒၣ်, အဃိသတးဒီးကိးညါ အတၢ်န့ၣ်မူနီၢ်ကီၢ်လီၤ ပှၤလၢနံၤညါပှၤသ့ၣ်ယၤတၢ်ဆၢကတီၢ် အံၤဟဲတၢ်ဘျီဟဲပာ်တၢ်ဂ့ၢ်လီၤ ကမၣ်ကၠီ, စံးဘၣ်ပသ့ၣ်ယၤ ပှဲၤနၣ်ရံၣ်လၢခဲအံၤ လွံၢ်နၣ်ရံၣ်လီၤ, အတၢ်ခဲလၢာ်ဘၣ်လွံၢ်နၣ်ရံၣ်, လွံၢ်နၣ်ရံၣ်ဆံဃု, ကဲ, ဝံၤဘျီန့ၣ်ဒီး တခါလီၤ ယဟဲတိၢ်လိာ်သးဒီး အဝဲဒၣ် ပဒ့ခွါ ဟဲက့ၤလၢကီၢ်ချၢတဂၤ, တဲတမံၤလၢဖိနၢ်လိၤနီၤ, နၢ်လိၤလဲၣ်ခိၣ်ဂၤသ့ၣ်နီၢ်ဆံးခါလၢညါ, နၢ်တလိၤဘၣ်, နဟဲက့ၤဘၣ်ယၤ, စဲးကျိးဒံးယၤ နဟဲက့ၤတုၤ နဟးလိာ်ကွဲလၢဘီကီး, ပှၤမံၤလၢတၢ်နၢ်လိၤန့ၣ် အါတက့ၢ်တထီဒါမး, ပှၤမံၤလၢစံးဝဲသးဒီး Daniel လၢ်, အဝဲကီၢ်လီၤကီၢ်ကီၢ် Daniel, နၢ်ဒ်လိၤ တၢ်က့န့ၣ် တၢ်န့ၣ်ဘၣ်, ယဘၣ်လံ, ယဘၣ်လံ အဝဲတဲ အခီပညီအထီဒါလိာ်သးန့ၣ် ယိၤတဲ ตรงกันข้าม မး, နၢ်မ့ၢ်လိၤဒီး အခီပညီတလိၤဘၣ်န့ၣ် ဒီးတဲန့ၣ်, မ့မ့ၢ်လၢ Daniel လၢလီၤစံးဝဲဒီး ပှၤပဲလီၤလၢခ့ယုၢ်ကပိာ်ပူၤ, ခ့ယုၢ်အ့ၣ်တဘူၣ်ဘၣ် မ့မ့ၢ်အံၤတဂၤလၢလီၤတတုၤတဘၣ် ခ့ယုၢ်သးဒီလၢကၠီလံ ကဲ ပတိၢ်လိာ်သးဒီး အဝဲဒၣ်ပပုၢ်ပဝဲၢ်မ့ၢ်အါတက့ၢ်ပအူကလံၤမုၢ်ကၢ်လီၤ ဒီးနစုလိၤနကၠီၤမတၤတခါလၢနကးဝဲဘၣ်ဒံး, အဝဲ သညါဘၣ် ယသညါလၢသရၣ်န့ၣ်, အအဲၣ်ဘၣ်ထံကီၢ်ကီၢ်ကလုာ်မး, အမၤစၢၤလၢဒီနုာ်ညါနီၤ ဘၣ်သညါဒီးခိၣ်ဒီဖျၢၣ်, အါတက့ၢ်ယမိၢ်ယပၢ်သ့ၣ်ပှၤတၢ်အိၣ်ဖိဒိၣ်ခွါ, လၢတၢ်အိၣ်မး, အဝဲထံၣ်ဝဲမၤစၢၤဒီး လၢပမၤတၢ်ဂ့ၤန့ၣ် ပတလီၤဘှံးဘၣ်မး, အဃိန့ၣ် ယဲန့ၣ်ခဲ ယပျံၤဘၣ်က့ၤမး တၢ်ကဲလၢပသရၣ်က့ၤ ပ respect မး ယပာ်ကဲလီၤ ယထဲ message မတၤဒံး, အတီၢ်န့ၣ် ယမၤသ့ၣ်ယီၤဒီး ယစံးဘျုးလၢကစၢ်ယွၤဘျုးဖှိၣ်လီၤမး ယထံၣ်ဘၣ်လၢအနီၢ်ကစၢ် လၢအပူၤကွံာ်န့ၣ် ယကဆှၢတၢ်မၤစၢၤတဘျီ ယဝဲကစၢ်တဘ့ၣ်စံးအါန့ၣ် အဝဲတကွၢ်ဘၣ်ယ message ဘၣ်ဆၣ်န့ၣ် ခဲကဲကစၢ်ယွၤတဆိခဲလၢာ် ကစၢ်ယွၤသ့ၣ်တဖၣ်ကျဲ ယဟဲက့ၤထံၣ်ဘၣ်လၢနီၢ်ကစၢ်အတၢ်ထုကဖၣ်မး, ဒီးအဒုးအဝဲတၢ်အိၣ်တဒူၣ်လံန့ၣ် အဝဲခီဖျိလၢမိၢ်ပၢ်ပူၤဝဲတၢ်သးအိၣ်တၢ် president ဒီး president နၣ်ရံၣ်ဖိတဖျၢၣ် ပကွၢ်က့ၤတသ့ၣ်ညါလၢၤဘၣ်, မ့ၢ်တသ့ၣ်ညါကလဲၣ်နၤလၢအိၣ်အါအိၣ်အါလၢၤဘၣ်, ဒီးနဘၣ်အိးထီၣ်န့ၢ်ပှၤကဲ ကဘၣ်အိးထီၣ်ခွါ ပှၤဟ့ၣ်တၢ်ဘၣ်အိးထီၣ် မ့ၢ်ဆံးတၢ်ဆၢကတီၢ်တပျၢ်န့ၣ် အဝဲတစံးယတူၢ်ဝံၤလံမး အဝဲမ့ၢ်က့ၤ ဒီးနတၢ်န့ၣ်လံာ်ဝဲတီၢ်ရၤလံနၤ ခီနီၤ ဝံသးစူၤနီၤ, ဒီးနတၢ်ဆၢကတီၢ် ပဝံၤဘၣ်ကဘၣ်နတၢ်အံၤ, ဟံၣ်ဘၣ်, ဒီးဘၣ်ဃ့ၢ်လီၤယလီၤအံၤ, ဘၣ်ထုးထူၣ်ပျ့ၤဘၣ်, စးမယၤကွၢ်တစဲးဖိနီၤ တၢ်ဆၢကတီၢ်ခါမ့ၢ်, နတၢ်ပဘၣ်ဝံၤလၢသီမုၢ်နတၢ်အံၤနီၤ, ခါဆူၣ်လီၤ, အပူၤတဘျုးဆူညါဒုးကဘၣ်ဘၣ်တဆူသ့န့ၣ်, မ့ၢ်တဘၣ်ညါနီတဆူဘၣ်ဃးဒီး မ့ၢ်တၢ်ဂ့ၤလီၤဘၣ်, ဘၣ်တလံဘၣ်တလၢာ်ယါန့ၣ်ဝဲ, ကဲ အိၣ်တခါလီၤလၢပကဘၣ် အဝဲမၤဘၣ်ထီၣ်က့ၤ တၢ်ဆၢကတီၢ်နီၤ, ဒီးယဲကဲဝံၤဘၣ်ကဘၣ်, ဝဲပန့ၢ်ဆိလီၤ, အနီၢ်န့ၣ် ဒီပုၢ်ဝဲၢ်ဂၤဟဲက့ၤကၠီၤဝဲဒၣ် နၢ်န့ၣ်ခံဖျၢၣ်မး, မ့ၢ်, ကဲဝဲဒၣ် ကီၢ်လၢယကွၢ်က့ၤတဖျၢၣ်မး, မ့ၢ်, ယဲယဒွးဒီး ယဖံညၣ်ဒီး ဘၣ်ဒိၣ်ကဲမး, မ့ၢ်မ့ၢ်, ယဲယွ့ဆိမး, ခီပညီယဲနတဲန့ၣ်ညၣ်သူမး ဝဲသရၣ်လၢညၣ်ဝါဝဲ, တၢ်ဝဲပယွ့ဝံၤတဘၣ်, ခဲအံၤဝဲမ့ၢ်ကဲပတၢ်နါပတဟ့ၣ်လၢၤ, ကွၢ်ဂ့ၤလံ ကွၢ်ဂ့ၤလံ, အအံၤကဲ နတဲနမိၢ်မ့ၢ်နပၢ်အတၢ်ဟ့ၣ်လီၤ, နမိၢ်ဒီးနပၢ်ခံဂၤလၢအတၢ်သးအိၣ်, အကဲဝဲနံၣ်ထီၣ်ထီတၢ်ဟ့ၣ်သ့ၣ်န့ၣ်နီၤ, အဝဲန့ၣ်ဒုး ပှၤဒီးအဘီၣ်ကကဒုးလီၤတံၢ်လီၤ, ခီပညီန့ၣ်ဒုး ခါစံးအိၣ်နီၤ အဝဲအံၤ မ့ၢ်နၣ်ရံၣ်လၢပကတဲဒ်မးလၢအမံၤဟူလီၤ, အခီပညီလၢပှၤအိၣ်လၢဟီၣ်ခိၣ်ဒီဖျၢၣ်လီၤ, နဝၢ်လီၤလၢဘီကိးပဒုးအိၣ် နအိၣ်လၢ လဲၤလၢကီၢ်ပယီၤဒုး လဲၤလၢတရူးကီၢ်ဒုး အိၣ်ဟီၣ်ခိၣ်ဒီဖျၢၣ်လီၤ တၢ်လၢခါစံးအိၣ်အ brand န့ၣ်, အဃိသတးဒီးန့ၣ်ဒီး ပစံးဘျုးဘၣ်က့ၤမုၢ်ဂၤဒီးတံၤ လၢအဝဲဒၣ်နတၢ်သးအိၣ်ယၤ, ပကပာ်တ့ၢ်မးလၢကဲနံၣ်ထီၣ်ထီတၢ်ဟ့ၣ်လီၤ, မ့မ့ၢ်လၢတဲညီလိၤလိၤနံၣ်သီလါသီန့ၣ်ဒုး တဒိးန့ၢ်ဘၣ်တၢ်ပြၢဆၢ လၢပှၤအိၣ်နီတဂၤဘၣ်, အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ် ယဆိကမိၣ်သးဘၣ်လီၤအတိခိၣ်ကတၢၢ်တဂၤဒီးအကတၢၢ်တဂၤလီၤကါ, ယဆိကမိၣ်သး ပတဲတဘၣ်ဘၣ်မး အခီပညီလၢတၢ်တနံၣ်ညါအံၤမး ပှၤသီဟ့ၣ်နၤအိၣ်ဂၤဂၤယၤ မတၤဒုးလီၢ်လံ မတၤဒုးသီလဲၣ်. ကနၣ် အသီၣ်လီၤကျီကီး ပှၤဆါ coffee ဖိသ့ၣ် မတၤဖိသ့ၣ်ဟ့ၣ်ဒၣ်အိၣ်ယၤ အိၣ်ဘၣ် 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 အိၣ်ဝဲလီၤ. အဝဲနၣ်ရံၣ်လၢဒိးန့ၢ်ဘၣ်လၢနံၣ်ထီၣ်သီ ဒီး အလွဲၢ်သူယၤယကွၢ်ဂ့ၤန့ၣ် အကိာ်ပူၤဝါက့ၤ အိၣ်တ့ၢ်ခါလီၤ ယဘၣ်မၤဘၣ်ထီၣ်က့ၤအဝဲ အတၢ်ဆၢကတီၢ်တစဲးဖိ လီၤ ကဲထီၣ်လံဝဲအံၤ ပှၤနီၢ်ကီၢ်န့ၣ်ဒုးဘၣ်ပူၤလီၤတနံၤညါအံၤ ယနၣ်ရံၣ်လၢယစုအိၣ်ကလီက့ၤလီၤ. အဃိန့ၣ်ဒီး ဒိးန့ၢ်ဘၣ်နၣ်ရံၣ်ဖျၢၣ် တၢ်ဘၣ်လၢစုသးဘၣ်ယၤဒိၣ်ခိၣ်ဒိၣ်ဆံးဒီး တၢ်တဖံးတၢ်ဘီၣ် တၢ်ဘၣ်လၢအတီၤဃီ ပစံးဘျုးဘၣ်မုၢ်ဂၤဒီးတံၤ လၢသုတၢ်သူၣ်အိၣ်သးအိၣ်ယၤ သုပှ့ၤဒုးသီယၤနၣ်ရံၣ်တဖျၢၣ် အဃိသတးဒီးန့ၣ်ဒီး တၢ်လၢအလၢာ်သ့ၣ်တဖၣ် ဒ်ပကဲပှၤခရံာ်ဖိအသိးဒီး ပကဆၢဂ့ၤဆၢဝါလီၤက့ၤညီသး ကစၢ်ယွၤကမၤလၢမၤပှဲၤက့ၤ သုတၢ်လၢာ်သ့ၣ်တဖၣ် လၢာ်ဆံးအါဒုးပတဲတဘၣ်ဘၣ် ဘၣ်ဆၣ်န့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ သုအစးသ့ၣ်တဖၣ်အစး ခီဖျိလၢသုအဲၣ်ဘၣ်ယၤအဃိ ပမ့ၢ်တထံၣ်ပမ့ၢ်တသ့လိာ်သးနီၢ်ခဲနီၢ်ခီဘၣ် ဘၣ်ဆၣ်သနာ်က့ လၢမဲာ်တကိးမဲာ်ပတထံၣ်လိာ်ဘၣ်သးဘၣ် အဝဲနာ်က့ထံၣ်လိာ်သးနီၢ်ခီဘၣ် မ့မ့ၢ်ယၤဒၣ်မ့ၢ်ဒူၣ်ဒုးသးပထံၣ်လိာ်သးကျၢၤလီၤ. အဃိသတးဒီးန့ၣ် ခီဖျိလၢ သုအိၣ်လၢလီၢ်ယံၤ သုကွၢ် ယကကွၢ်ယတၢ်ကစီၣ်လီၤ. အဃိန့ၣ်ဒီး အိၣ်ဒီးတၢ်သူၣ်အိၣ်သးအိၣ်ကဲနကတဲတၢ်မံၤယၤ ဘၣ်ဒီးသီလီၤစဲးဖိန့ၣ် ယကနၣ်လီၤဂာ်ဒ်သိးဒီး နလိၣ်ဘၣ်ပျိဝါသိနၤ ပျိဝါသိ တဲတၢ်ဖီၣ်ကၠိဖီၣ်ကဲဒီး ယတဘၣ်လဲၣ် အဝဲတၢ်ကိးတၢ်မဲာ်ဒိၣ်မူတၢ်ဟးလူၤဖီၣ်ကၠိဖီၣ်ကဲ အဝဲတကတၢၢ် အဝဲနီၣ်ဘၣ်ကတၢၢ်လၢယ အနီၣ်လၢမဲာ်ဒီးတဲလိာ်ကီးလီၤ အသးပှၢ်လံ သးပှၢ်န့ၣ် ဘၣ်ဃးလၢထံဖိသၣ်န့ၣ် ဝါသနာအိၣ်တပှၢ် အဖိနီၢ်ဆံးလီၤတဲ အဖိနီၢ်ဆံး အကဲ ဒ်သ့ၣ်ညါနဖိခွါအမံၤမးလၢ ယဖိဒါဒါဆၢ ဒါဒါဆၢ ယဖိခွါဝဲကိးဒူဒူဆၢ ဒူဒူတဂၤ ဒါဒါတဂၤ တၢ်ဘၣ်မနုၤလၢယဖိခွါန့ၣ် ယကိးမံၤဒါဒါတိၣ်နီၤ ဒါဒါတိၣ် ဒီးကိးလိာ်ကွဲတိၣ်ဒီး ဟဲအိၣ်ဒံးအတဂၤ ပိာ်မုၣ်ဖိတဂၤ စံးတဂၤမး ဒါဒါဆၢနာ်က့န့ၣ် ဘၣ်သး ခဲလၢဒါဒါဘျဲၣ် ကဘၣ်အိၣ်ဒံးတဂၤ ဘၣ်လံပှၤ မၤဖိလၢညါပှၢ်ယပှၤကွၢ်ဖိတၢ်ဘှံးသးတပှၢ်လီၤ ပှၤတသ့ဘၣ်ပှၤပှၢ် OK OK လီၤယဆိကမိၣ်သး ပမ့ၢ်တူၢ်လိာ်သးဒီးအါတက့ၢ်လၢပတၢ်ဂ့ၢ်တၢ်ကျိၤပတဲတၢ်ဒ်အံၤလီၤ. ယၤဒၣ်ဝဲပတဲတကံၢ်တဲတကီးတၢ်ယဲမုာ်ဂ့ၤမး ခီဖျိလၢပသ့ၣ်ခီသ့ၣ်ညါပလီၤဒုးလီၤဒုးလိာ်သး တၢ်စံးတၢ်ကတိၤဒီးပတဲကကအံၤလီၤ. မ့မ့ၢ်တၢ်လၢအရ့ဒိၣ်ကတၢၢ်န့ၣ်ဒီး ဘၣ်ဃးဘၣ် ဘၣ်ဃးဘၣ် အိၣ်ဒၣ်တၢ်ရ့လိာ်မုာ်လိာ်တၢ်ကတိၤလီၤ. Social media လီၤ. မ့ၢ်ဝဲ မ့ၢ်ဝဲ social media ထံၣ်လိာ်သး အဃိန့ၣ်ဒီး ဘၣ်စံးဘျုးဘၣ်ပဒ့ခွါဖိနၢ်လိၤ လၢအဝဲဒၣ်ဟဲက့ၤ ကၠီၤဝဲဒၣ်န့ၣ် ဟဲက့ၤကၠီၤလၢန့ၣ်လီၤမ့ၢ်ဧါ, ဟဲက့ၤကၠီၤ လၢကီၢ်လီၤဝါဆဲလီၤ. အဃိသတးဒီးန့ၣ် အဝဲဒၣ်ဖိနၢ်လိၤန့ၣ် အကပှ့ၤန့ၢ်ယၤ phone တဖျၢၣ် ယကဘၣ်မၤနလွဲၢ်လီၤန့ၣ် ကန့ၣ်ကဒီး OK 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 အဝဲဒၣ်အဝဲန့ၣ်ဒီး ပစံးဘျုးစံးဖှိၣ်က့ၤ မုၢ်ဂၤဒီးတံၤ လၢအတၢ်သူၣ်အိၣ်သးအိၣ်ပှၤ ဒီးနၣ်ရံၣ်န့ၣ်ဒုး ဟဲတုၤလံတကးဒံးဘၣ် အိၣ်လၢယစုဒ့ကီးလံ အဃိသတးဒီး အိၣ်ဘၣ်တဲာ်ဘၣ်တဂ့ၤ တၢ်ဆၢကတီၢ်တစဲးဖိလီၤ. ကဲ ယဆိကမိၣ်သးလၢနဲဒၣ်ဒီး ပဘၣ်စံးဘျုးစံးဖှိၣ်နၤက့ၤ ယဘၣ်ဟ့ၣ်က့ၤအဝဲက့ၤအိၣ်တခါဒီး အဝဲဆှၢပာ်ဃာ်ဝဲဒၣ် ပတဒိးန့ၢ်တၢ်မူဘၣ်တၢ်ခါန့ၣ်လီၤ. ဘၣ်ဆၣ်န့ၣ် ယတဲမးနီၤ တၢ်ခဲလၢာ်န့ၣ် ယအဲၣ်ဒိးတၢ်ဆိဒီး စံးဘျုးကစၢ်ယွၤနီၤ ကစၢ်ယွၤတၢ်ရဲၣ်တၢ်ကျဲၤန့ၣ် ပတသ့ၣ်ညါဘၣ်. အဃိန့ၣ် ခဲယတဆိကမိၣ်လၢ ယအိၣ်လၢကီၢ်ပူၤ တဆိကမိၣ်လၢဟီၣ်ဒဲကဝီၤဘၣ်, တဆိကမိၣ်လၢအိၣ်ဒဲကဝီၤလၢကီၢ်ချၢ, တဆိကမိၣ်လၢလဲၤကီၢ်ချၢ, တဆိကမိၣ်လၢကဟဲက့ၤဘၣ်. ဘၣ်ဆၣ်န့ၣ် ခီဖျိလၢကစၢ်ယွၤတၢ်ရဲၣ်တၢ်ကျဲၤခဲလၢာ် ဒီးပသရၣ်သ့ၣ်မၤစၢၤဒၣ်ပထံပသိးသးအိၣ် ပမ့ၢ်လၢခဲလၢာ်သိးသး ဒီးသ့ဖဲအသ့ၣ်ဆူမဲာ်ညါ တၢ်သိၣ်သးသ့ၣ်တဖၣ်န့ၣ် ကအါထီၣ်လီၤ. အဃိန့ၣ် သးခုဒိၣ်မးလၢအဝဲ တူၢ်လိာ်ပှၤ သးအီၣ်ပှၤ တနံၤညါခဲလၢာ်ဒီး ယဘၣ်ဒီးကီၢ်သ့ၣ်ဟ့ၣ်ဖိဃီဖိတူၢ်လိာ်ယၤသးဝဲ ထီဘၣ် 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 ဝဲန့ၣ်နစးထီၣ်သ့ၣ်ညါလၢ အခါဖဲလဲၣ်, ယသ့ၣ်ညါလၢအမၤစၢၤတၢ်ဘီ လၢတၢ်ဂီၤမူဆိကတၢၢ်တခါန့ၣ်, တၢ်ဂီၤမူဆိကတၢၢ်မးလၢယထံၣ်လၢအမၤစၢၤတၢ်ဘီဒီး ယစးထီၣ်သ့ၣ်ညါလၢအတဲဝဲဒ်သးတဖျၢၣ်အဂ့ၢ်မး, ဒ်သးဝဲ, ဖဲတခါန့ၣ် တသ့ၣ်ညါဘၣ် အမံၤဒ်လဲၣ်တယါဘၣ်မး, ပှၤတဂၤဒ်မၤမိၢ်လကိးန့ၣ် မိၢ်လကိးဒ်တဲဒီး ဒ်သးဘျီ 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 စးထီၣ်ဖဲန့ၣ် ယကနၣ်မုာ်မး, မုာ်ဖဲန့ၣ် စးထီၣ် follow မး လၢခံလီၤဒီး တဲလီၤတၢ်ကီၢ်ဘၣ်, ထံၣ်လီၤက့ၤသးနီၤ, ယအါတြီနၤယဲ ကိးဖိတဘိယၤဒၣ်မးလဲၣ် ဘၣ်အိၣ်ဒီးပတၢ်ဖံးတၢ်မၤ ဘၣ်မူ ဘၣ်နီတမံၤဘၣ်, ဘၣ်နီတမံၤဘၣ် ဝဲတၢ်ကဲလီၤသးနီၤ, တၢ်ဘျုးလၢ သးဘၣ်နီၤ ဆူထံထံလၢ်ဒီး ဘၣ်ကဖီၣ်လိာ်သးယမး မ့ၢ်ဝဲ မ့ၢ်ဝဲ, OK လီၤ ယဆိကမိၣ်သးဒီး ပတၢ်ဂီၤမူပဒိၣ်ဒုးကန့ၢ်တတ့ၢ်တီၤလံနီၤ, ကဲ တမံၤကတၢၢ် တၢ်ဘျုးမးဒိၣ်လီၤ, တၢ်ဘျုးဒိၣ်မး တၢ်ဘျုးဒိၣ်မး, OK ပကမၤကတၢၢ်က့ၤပတၢ်ဂီၤမူတကလုာ်ညါတၢ်အံၤလီၤ.